ဒိနၤလံ ကၠိဖိလဲၤဃီၤတုၤလၢနအိၣ်လီၤအံၤ ဒိလံ ဒိလံ, ကၠိဖိန့ၣ်တုၤလီၤအံၤ လဲၤပာ်ကၠိနၤ, OK, OK. ကန့ၣ်ဒီးယကမၤလီၤကန့ၢ်အီၤလၢက့ၤဝဲတတိၢ်မး, လၢကရီကရၢမုၢ်ကဟါလီၤဒီး စုကနီၤခီၣ်ကနီၤလၢဝဲလဲၣ်, စုနကနီၤယၤ ဘၣ်ပှၤအံၤ, ဘၣ်လံဧါ ပှၤန့ၣ်ညၣ်အူ, အတလၢနီတဘဲယံဘၣ်အီၤ, ဘၣ်လံနီၤ, မၤလၢညၣ်လၢဒ်မ့ၢ်ဧါ, မၤလၢညၣ်ကဲ, မုၢ်တၢ်နာ်က့စးလဲၤလီၤ, ပှၤလိဘၣ်တၢ်လၢန့ၣ် လၢလၢရီၤလီၤဘဲလံဝဲ မၤယၤဆိကမိၣ်လံ, နဆိကမိၣ်, ဝါ အိၣ်ဒီးပတဲတၢ်န့ၣ် ပှၤတဃ့လီၤ, ပှၤတဒူၣ်ဒီးအလဲၤတၢ်ဒီးအလဲၤဘိၣ်လီၤ, တဲလၢတခံ, ဖီၣ်ဆီထီၣ်ဒီးလီၤန့ၣ်, ဖျီလၢ ကရီဝဲတဲတိၢ်ညါ ပတဲသူတဲတၢ်လီၤတဲာ်လၢ တၢ်ကရီန့ၣ် ပှၤကရီဘၣ်ကဲးတၢ်, မ့ၢ်မုၢ်ကဟါလဲၣ် မ့ၢ်လဲၤဟီတုၤလၢမုၢ်ခံးဒံးဒီး ဒ်လီၤဘၣ်, ဒီးတၢ်ကရီန့ၣ်မ့ၢ်ယဲဒီး မုၢ်သၣ်ဒီးမၤထံၣ်ကဲးအံသၣ်ကဲးဒီး နကရီန့ၣ် ပသ့ၣ်ညါယဲလံခီန့ၣ် ပတၢ်ကူသံလံဟီ, လၢချ့တံၢ်မူလဲၣ် ဝဲဒၣ်ချ့တံၢ်ဒီး ဝဲဒၣ်န့ၣ်လၢပှၤလိၣ်ဘၣ်ဒီး နတၢ်အီထံအသရၣ် နမၤန့ၢ်သံဒီး, ညၣ်ဒီးအတလၢနီၣ်ဝံၣ်လၢၤဘၣ်, တဲလၢနကမၤရီဘျီဒုး, နကမၤရီဘျီဒုး နတၢ်န့ၣ် အန့ၣ်အထံန့ၣ်, အတသံဒီးအထံဒီး ပှၤကရီမ့ၢ်အကမၤတၢ်တိၢ်ဒီးအထံဒီး, အတထံတထါမ့ၢ်ပှၤအီၣ်လီၤဝဲန့ၣ် လၢဘျီရ့လီၤနၤ, နလဲၤထီၣ်လၢကဲနၢ်ထံဘၣ် လံ အလီၤဘဲယၤယဲန့ၣ်နၤ အီၣ်ဝဲ, အဘၣ်အီၣ်လီၤနထံဒံးမ့ၢ်, တၢ်တိၢ်ဒီးတၢ်တိၢ်ဒီးတၢ်အတၢ်အိၣ်ဒၣ်ထံ, ညၣ်ဒီးအိၣ်ဒၣ်ထံမ့ၢ်, မ့ၢ်ကလါလီၤအီၣ်လီၤအံၤ, ဘၣ်ဃဲလၢ နဘၣ်လဲၤကၠီလီခီပူၤသၢ, နလီခီပူၤနဝံပၠးနချၢဒီး, အတၢ်တိၢ်လီၤ ထံၣ်လၢအချၢတကဲးကဲးတသ့ဘၣ်ယဲ, ကိးရဂ့ၤမ့ၢ်ကိးရဂ့ၤယၤရဲၣ်န့ၣ် ဘြၤလီၤ, အကၠီနီတ မ့ၢ်ချ့ မ့ၢ်ချ့, ဒီးမ့ၢ်မုၢ်ကဘၣ်လဲၣ်မ့ၢ်, ပကရီကဲသူလဲၤလိာ်ပံ, လၢနကရူၢ်တံၢ်ဒံး, အဃိနၣ်ရံၣ် နွံနၣ်ရံၣ်ကဘၣ်လီၤ အံၤ, န့ၣ်တၢ်ခံန့ၣ်လၢပှၢ်ပူၤလီၤဘျီဒုးတဂၤလီၤ, ပလီၤပဟဲကီယဲၢ်လီၤ, မ့ၢ်ချ့ မ့ၢ်ချ့, ယကလဲၤယီၤလၢဝံလၢကူမး, ယကလဲၤပျးလၢတကွံတၢ်လီၤ, အိၣ်ဒံးလၢ banana, banana ဒီးအိၣ်လၢခါနၢ်က့ၤမၤနၢ်လၢခါ, လီၤစဲးဘီပာ်လီၤဝဲ, ကဲဒၣ်, ယပှဲၤစံမး အဝဲဒၣ်မၤဝဲဒၣ်ကနဲဘၣ် မၤကွဲသ့ၣ်ညါ မၤကနဲ, အကဲဝဲဒၣ်ဟဲလီၤကၠီမံၤမး မ့ၢ်ဟဲလီၤကၠီမံၤလီၤဒီး အတၢ်အီၣ်မး ကဲသိး, အတၢ်လီၤတဲာ်အီၤဒီး ဘျီထွံၣ်အီၣ်ဒီးတၢ်, အတအိၣ်လၢၤဘၣ်မး ဘျီဒုးထိယၤဘျီ ယကလဲၤဝံၤနီၤလၢကူန့ၣ်, ယတၢ်ခါယတၢ်တိၢ်, ဘျီလၢမုၢ်ကၤန့ၣ် ကဲဝဲဒၣ်မ့ၤ, ယကမၤနၢ်တကွံသၣ်တစဲးမး, ယကမၤနၢ်ဒီးတကွံသၣ်, အအိၣ်လၢပှၢ်ပူၤမး ခဲခဲဒုး, လၢတၢ်ကိၢ်ထီၣ်လၢတၢ်ခံဘၣ်, ကဲဝဲ, တၢ်ခါဒုး မ့ၤလီၤ မ့ၤယိယိဖိလီၤအံၤ, ဘျီဒုးန့ၣ်, မ့ၢ်ခိၣ်ဘ့ၣ်ဘၣ် ပှၤကးဒီး, အဃိဝဲယဃုဒံး, လၢခီ, အခံသမူသကိးခဲန့ၣ်ဒီး မုၢ်ဘၣ်လီၤလံမး တၢ်ခံးလီၤလံ ယဆိကမိၣ်လဲၤတကူးလီၤဒီးတၢ်ခံးလီၤ, နကသ့ၣ်ဒၣ်ဝဲသ့ၣ်အိၣ်ဖဲလဲၣ်တၢ်လဲၣ်ဒီး ယတသ့ၣ်ညါတဝၢ်ဘၣ်, ယလဲၤဃုအီၣ်မး, ဝံၤထီၣ်ဒီးတကွံသၣ်ဝဲန့ၣ် ဝံၤထီၣ်ဒီးမ့ၤဝဲန့ၣ်, ဒ်လံဒ်လံ, အခံခဲန့ၣ်ဒီးတၢ်ခံးလံမး အဃိသတးန့ၣ် လဲၤဒိယၤလၢကျဲတကူးဒီး အဝဲသ့ၣ်ကမၤဝဲကလဲၣ်ဒုးတယာ်တဘၣ်ဘၣ်, အခံထံၣ်လိာ်သး, ခဲန့ၣ်ဒီးဟးလၢရီးလီၤမး, အတကပီၤအဃိန့ၣ် ယလ့ကပီၤလၢယဖိ, ယလၢယဒၣ်မံၤ ယနာ်က့သ့ၣ်ယအီၣ်ဘၣ်ဒ်မ့ၤယဲဘၣ် ယနာ်က့, အကဲယလဲၤထီၣ်တၢ်လူၢ်ခိၣ်မး, လဲၤသုးမၤနံၤ, လဲၤလၢခီၣ်, ဟဲကလီၤတုၤလီၤထိးဖိ, ready တၢ်အီၣ်, နကွၢ်လၢ ကုပူၤ ဝံၤဒီးကုတဖျၢၣ် ဘၣ်လၢတၢ်ကခံးလၢကျဲမး, တၢ်မ့ၢ်ခံးအဝဲသ့ၣ်န့ၣ် မၤဝဲလီၤဒံးဆိကမိၣ်သး ထံၣ်လၢ OK ဒ်လဲၣ်ဒ်လဲၣ်လဲၤမ့ၢ်တုၤမးမး, ယနာ်က့ ယ တၢ်သးပှၢ်လၢကီးကရဲးကရဲး, OK ထံၣ်လိာ်သးလီၤ, ပူထံၣ်လၢကျဲဘၣ်, ယထိလၢ phone ဒီး အဝဲမၤလ့ၣ်ထိကျးမး, ပဟးထီၣ်ဒီးမှံလၢပှၢ်ပူၤလီၤဝဲဒၣ်, အိၣ်ဝဲလၢတၢ်လဲၤတသ့ၣ်ညါဘၣ်, Let's go လံ စးယအိၣ်လံပ့ၤမၤလ့ၣ်ထိကျးလီၤတဂၤ, နရီဘျဲဝဲကွဲး, ထိၣ်ဝဲတခါ, အ့ၣ်လီၤဒီးဒူၣ်နကွၢ်လံ, ဘၣ်မ့ၢ်ထိၣ်ဝဲဒီး Hello, မ့ၢ်အိၣ်ဘျီအံၤ, ဟါ, Hello, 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 ကပယီၤ, Hello, နဟိနီတဘျီအံၤ, ယဟဲထီၣ်လၢအဖီလာ်ဘိဒီး သီၣ်ကဒၢကဒၢလီၤဒီး, ယဟဲလၢဆၢလၢ်ဘိဒီး ခဲဖံးယဲလီၤဝဲဒီး ဟးတမှံလံဒီး, နတၢ်သီၣ်စးဝါဒ်အံၤနဟိယၤ, အလိၤဖဲလဲၣ် ဝဲ အတဘိးဘၣ်နၢ်ဟူလိာ်အသီလီၤလၢဖိပူၤလီၤဒီး, ဒီးဟဲထီၣ်လီၤဒီး ဟဲထီၣ်ဒၣ်ရဲၣ်လဲၣ် ထိၣ်ဆိနၤတန့ၢ် မ့ၢ်န့ၢ်လဲၤထီၣ်သးကီးတၢ်ကျဲပျီဝဲဒီးကီးဒီး, မ့ၢ်လဲၤဘၣ်လံလိၣ်ဒီး, ခဲဖံးကွၢ်, နကွၢ်တၢ်ခဲရၢန့ၣ် ဟးဝဲပၢၢ်ဝဲလဲၣ်, ယဟးလၢအဆဲးလးလၢပၢၤခီၣ်ထံးဘၣ်န့ၣ် ဘၣ်ဖးဒိၣ်လၢယအိၣ်တပၤန့ၣ် ဟဲကထီၣ်လီၤသိပၢၤခိၣ်န့ၣ်, မ့ၢ်တၢ်ခိၣ်နလါဒီး အိၣ်ဖဲလီၤလံ, လီၤတကူာ် အၢ ကလီၤလီၤ, ပှၤန့ၣ်ကွံာ်တၢ်ကွံာ်ဒီး, ဘျဲ, နဟဲမူကလၢဂၢၤဖိဘၣ်ဒီး, အမၤလၢဘၣ်ဒုးလၢ, ကျဲအိၣ်ဖျီၣ်လီၤ, ကျဲအိၣ်ဖျီၣ်လီၤ, မၤလၢနဘိလၢတၢ်နကွၢ်လီၤဃုလီၤဃိ, တူၢ်ပဒၣ်မွဲ, တူၢ်ဖိဘၢဘၢဒီး နတဲဘၣ်ကဆိကမိၣ်ထီၣ်လၢ ကိးဒ်သိးဟးထီၣ်သးဖျၢၣ်ဒီး, နကွၢ်လၢ, နကွၢ်လၢအခံပဲညၣ်အီၤလံဒီးလံဂီၢ်, အဖိသၣ်ဖးဒိၣ်ဧါ, နကိးဒ်သိးဟးထီၣ်သးဖျၢၣ်လံဒီး လွဲၢ်ညံစံ လွဲၢ်ညံစံဝဲန့ၣ်, အခိၣ်သၣ်ခံဂၤနီၤ, အခံပှၤန့ၣ်ယူၤလၢနကွၢ်ယၤအံၤ, တၢ်ဖးဆူၣ်ကဲဃဲလီၤ နကွၢ်လၢအခံပှၤယူၤမီၢ်အံၤနီၤ, နတၢ်ကလီၤလးယူၤဟီၣ်ဘျီဃီကဲလဲၣ်, ကဖိထီၣ်ယူၤယူၤယူၤလၢ ယဟးထီၣ်ပီပူၤဒီးတၢ်ညါထါက အညါကဘျးလၢနီၤ, ဒဲစးလဲၤခီကဘျးနီၤ. စံၣ်ဒီးစံၣ်လၢကျိချံဝဲသးဘၣ်စံၣ်လၢညါဒၢပိလီၤ. တူၢ်န့ၢ်ဝဲလၢနီၤ. ယိလီၤဆွံ, နကဒုးဘၣ်လၢ်, ဖးလဲၢ်ဧါ, လီၤသုးခိၣ်, ပှၤ, လၢကူ, လၢနဂီၢ်စပၢဆၢလီၤဝဲ, လၢပှဲၤလီၤ, ဝၤဟါ, မ့ၢ်ဒီပၢ်, မ့ၢ်ဂီၢ်, ဆၢမ့ၢ်န့ၣ် ယဲကၠီတကုာ်သၣ်ဘၣ်တကုာ်သၣ်, တၢ်မနုၤလၢကိးယံၤသၣ်ခါဒီး, မ့ၢ်တၢ်လီၤတၢ်အုးနၤလံနီၤ, လီၤတၢ်အုးဂ့ၤထီၣ်, ဝဲလၢဝဲလံဒီး, နကလဲၤလိာ်ဘၣ်ဒ်မုၢ်ဘၣ်, လိာ်တၢ်အုးလၢကိးပူၤဖျၢၣ်ယဲ, စဲးဝဲနီၤ, အီၤ လၢသုခံန့ၣ် ပညိၣ်ထီၣ်ဝဲလဲၤလိၤန့ၣ်, လၢမုၢ်ခံတၢ်နၤအဃိလီၤဒိန့ၣ် ဘၣ်ဟးဃုအီၣ်က့ၤတၢ်ကၢ်လီၤ, နအိၣ်လၢဟံၣ်ဒီးအီၣ်ဝဲလဲၣ်နီၤ, အိၣ်လၢဟံၣ်ဒီးအီၣ်ဝဲလဲၣ်, တဂၤဒီး, အအံၤလီၤပူၤမ့ၢ်ဂ့ၤန့ၣ်ဒီး နတဲအီၤမ့ၢ်ကလၢကဲသး နမ့ၢ်ဘိၣ်နသူဘိၣ်ယလဲၣ်န့ၣ်, မ့ၢ်ဘိၣ်သူဘိၣ်, မ့ၢ်ဘိၣ်ထုးအီၣ်ဝဲ, မ့ၢ်ဘိၣ်ထုးအီၣ်ဝဲ ကသူတဘိၣ်ကၠိၣ်တၢ်လီၤတဲာ် သ့ဖးလီၤ, ဖျိလၢသ့ၣ်ကပၤ, အဝဲဒၣ်မံၤလီၤ, ကလီၤဒိနီၤ, ယဝဲကဘျးလၢပှၤကျါ, ကိညါစးယၤအိၣ်နီၤ, စးယၤမ့ၢ်တအိၣ်ဒီးလီၤဒိလီၤကွဲးဒံး, ကီၢ်ဝဲန့ၣ်ဒုး ကီၢ်တဝဲတၢ်ဒ်လၢဖဲကိးဒုး နက့ၤယက့ၤလီၤ, လီၤတံၢ်ကျးဝဲန့ၣ်ဒုး အီၣ်လီၤ အီၣ်လီၤဝဲ, နီၢ်တဝဲလဲၣ်တၢ်ကိးဝဲ, ယနာ်က့ၤယဘၣ် ready ယဲ. Let's go ကွၢ်နီၤ ပျးယၤသု, တၢ်နံၤညါအံၤ ဟဲမၤကနဲပလီၤဒိလီၤဘှး မၤတဘၣ်ဘၣ်ပဃု, ပထိက့ၤမူတကိး ဟဲကၠီၣ်ပှၤမ့ၤ ကွၢ်တၢ်အီၣ်တၢ်အီအံၤ, ခီဖျိလၢမူတကိးအဲၣ်ပှၤအဃိဘၣ်, ဟဲကၠီၣ်ပှၤမ့ၢ်တအဲၣ်ပှၤဘၣ်ဒီးပှၤ ဒီးထွံၣ်ဒုးသးညီၤတၢ်နီတစဲးဘၣ်စ့ၢ်နီၤန့ၣ်, ထွံၣ်သးညီၤနီတစဲးဘၣ်, အီၣ်ယၤလၢပမ့ၤန့ၣ်ထွံၣ်ဒုး, လၢကဖီထွံၣ်ညါအီၤ, အီၣ်ဘၣ်တကိးမ့ၤ, ဝဲဒ်သးဟဲဆူၣ်ထီၣ်ကဲ, ထါသ့ၣ်ကဲ, နထွံၣ်ဒုးက့ၤလံ, နထီၣ်န့ၣ်, ဘှီယၤ, ဘှီဝဲ, အဝဲဒၣ် အဂၤတဘၣ်နီတမံၤလၢၤလဲၣ်, ကျိတၢ်ဒံးဝဲ ပတပာ်အီၣ်ဝဲဒံး ကွၢ်ယကျိတၢ်လီၤအံၤ, ဝဲဒၣ် ပတမၤကျိတၢ်ကျိတၢ်ဝဲဒၣ်, အမ့ၢ်တဘျဲဒံး ဘၣ်လဲၤအိၣ်ထီၣ်ကကျိတၢ်န့ၣ်, လဲၤအိၣ်ဒီး ကိညါဖးဒိၣ်န့ၣ်, အလၢန့ၣ် တၢ်အီၣ်ထီၣ် သံကစဲးပာ်ဒီး ဝဲဒၣ်ဘၣ်ကၠီၣ်လီၤယလီၤဝဲဒၣ်, အိၣ်ထုးအီၤ, လိၣ်ဘၣ်အပီၣ်လီၤန့ၣ် ယပီၣ်လီၤနၤ, မ့ၢ်တၢ်ထီၣ်ယထီၣ်တဘူၣ်ဘၣ်, တၢ်လၢပူလၢန့ၣ်, မ့ၢ်ထီၣ်န့ၣ် ယဆိကမိၣ်ဒီးသးဖိတဆိကမိၣ်ကဲနၤ, ပှၤလိၣ်ဘၣ်တဲဘၣ်ပှဲၤထးဝဲညါ, လၢထီၣ်သ့ၣ်အဂီၢ်န့ၣ် ပှၤ120, 120ညါနီၤ, လၢ 50 ဆူဘၣ်လၢ်န့ၣ်, ပှၤလၢဘၣ်ဃိညါဒီးပျိးတၢ်တဂၤန့ၣ်, ညါဒၢမ့ၢ်ဃိလၢခံဘၣ်ခုၣ်ဒီးခိၣ်ပံၤနီၤ, ခုၣ်ဒီးဒုးအီၣ်ဘၣ်ဘၣ်, တဖျ့ဒ့ဝဲန့ၣ်, ယၤယၤဘံၣ်လံအီၤန့ၣ် ကွဲးမ့ၢ်ဝဲလဲၣ်, လံတၢ်မံဘူၣ်လၢၤဝဲလၢကွဲးဒၣ်, ကံစံရိပနၢ်ကးထံးအီၤဒီး တၢ်နမၤလီၤစ့ၢ်ကီးပှဲၤလီၤ, စ့ၢ်ကီး, ခံဂၤယၤလီၤ, ကွၢ်လၢဆဲးန့ၣ်ဆဲးကိးဂၤ ကွၢ်လၢကဟဲတိၢ်လၢအီၣ်ကိးဂၤန့ၣ် သးမၤထီၣ် သးမၤထီၣ်က့ၤ, အလီၤဘဲတၢ်ဟီတၢ်ကွဲးန့ၣ်ဒုး, ယဟဲက့ၤယီၢ်မ့ၢ်လဲၣ်, အနီၢ်မ့ၢ်လီၤ, တၢ်ဆိၣ်ဂ့ၤလံ, ယီၢ်မ့ၢ်ယဟဲ ယဟဲတုၤလၢယီၢ်ဂၤမ့ၢ်ဘျီ, တုၤလၢအီၣ်ဂၤဘျီ, ဟဲသၢဘျီန့ၣ်, ဆိတ့ဒ်လီၤနၤန့ၣ်က့ၤ, တနံၤညါမ့ၢ်ပာ်ဖှိၣ်ယဲၢ်ဘျီလံ, ဒီးခဲဖးပှၤမုၢ်တဝီဒီး, ဃုဘျီ, လၢယါတဝီဒီးလၢ, တနံၤညါမ့ၢ်ဃုဘျီဒီးဘၣ်ယဲၢ်လီၤ, လၢပှဲၤဝဲန့ၣ်ဒုး, ဘၣ်မ့ၢ်ယဲၢ် မ့ၢ်မုၢ်တဝဲၢ်တအိၣ်ဘၣ်ပၠး, တနံၤအီၣ်မ့ၤဃုဘျီလီၤမ့ၢ်, လီၤဘၣ်ဟးဟုၣ်တၢ်လၢယဲ, ဝဲအီၣ်ဘၣ်တကိးမ့ၢ်, ဘဲမး, ဘဲမး အိၣ်လီၤညါတဒိၣ်တခါအံၤလီၤန့ၣ်, အီၣ်မ့ၤမးတဝံၤတဂၤ, မိၣ်သးအီၣ်ဒီးမိၣ်ထူ မိၣ်သးအီၣ်ဒီးမိၣ်ထူမ့ၢ်, လၢန့ၣ်အဲၣ်ဒိးတဖှဲးလံလၢ, ဒဲမးလီၤမ့ၢ်လံယလီၤ, မူကိးဂၤသးဂ့ၤ, သးဂ့ၤအိၣ်ဂဲၤဆဲးအီၤယဲလီၤ. ပဘိၣ်သးမ့ၤဒီး နဟးလၢကျိချံကျါလၢညါန့ၣ် နးနီၢ်အံၤဒံး ဒၣ်မံဘၣ်တဘၣ်ဘၣ်နၤ, နဟးလၢကနဲကျါ နဟဲလၢပကျါန့ၣ် နလ့ဘၣ်ဒၣ်မံဒံး. နကပၢဆူၣ်ကနံၤယွၤအံၤလၢန့ၣ်, လၢတၢ်အီၣ်ဟဲတုၤလံဒီး အီၣ်ကးကး, ညၣ်ဒၢယလီၤဝဲ, ကညၣ်ညၣ်ဒၢပိၢ်နီၤ ညၣ်ဒၢမ့ၢ်ပိၢ် တန့ၢ်အီၣ်ဘၣ်တဂ့ၤဘၣ်ဒီး, ဃဲလီၤဃဲလီၤ မၤလၢခါဘဲဒိၣ်က့ၤ, လဲၤပှ့ၤလဲၤဃဲဒီး, ဟဲကၠိပ့ၢ်အီၣ်ပ့ၢ်လဲၣ်, ညၣ်ဒၢပိၢ်ဖျၢၣ်ဟဲဘျုးဖျၢၣ်, လၢထဲဒံးမး, ဒီးထံစိ, လံဂၤဒုးဖီၣ်တကးကးအံၤလီၤ, ဖီၣ်ကိးဘိလဲၣ်, ပှၤမၤလၢကျိလဲၤဝဲမ့ၢ်တိၤ ဟဲက့ၤဟဲကဲနီၤ ဘူၣ်သံအီၤဒီး, မ့ၢ်အိၣ်လဲၤလူၤမ့ၢ်အိၣ်ဒီး ဟဲက့ၤဟဲကဲနီၤလၢ, ပှၤလဲၤကၠီၤန့ၣ်အံၤ, ဟဲက့ၤပှဲၤနၣ်ရံၣ်လဲၤတဲတဘၣ်ဘၣ်ဒီးဝဲ, လဲၤခီလဲၤခီဒီး, နံၤတကဲလၢ, မ့ၢ်ဘၣ်လၢယိၤတၢ်သိၣ်ဘၣ်တၢ်, နမ့ၢ်တဲဝဲဒဲဝဲဖိဒဲဒဲတပျဲၤနၤ, ဘၣ်သိၣ်ယဲန့ၣ်, တၢ်မၤန့ၣ်, တၢ်မၤန့ၣ်, ပျဲတၢ်ရဲၣ်လဲၣ်, ဘၣ်ဂၤဒၣ်စ့, မၤတၢ်ချုးလၢမ့ၢ်လဲၣ် မၤချုးညၣ်ဒၢမ့ၢ်လီၤ, ယနာ်က့ၤမၤကညၣ်ဒၢမ့ၢ်လီၤ ယနာ်က့ၤ, မူကိးဘျီဒီး, အဲၣ်ပှၤတဘၢဘၢဒီး တၢ်အံၤမ့ၢ်သံနာ်က့ ဘၣ်သ့ၣ်နီၣ်ဒံး, တၢ်နတဲလၢနအိၣ်ပိာ်ဖးဆးဒ့ဝဲဒီး တၢ်ဖးဆးဒ့ဟးမး, ဒီးယသးက့ၤထီၣ်ပှၤပူၤလံဒါခံ ပူၤလံဒါနီၢ်မးတဘူၣ်ကကွံလီၤကွၢ်ဝဲ, တၢ်ပူၤလံဒါက့ၤဘၣ်ကၢနၤတဂၤအံၤဒီး, နဒီးပူၤလူၤကူၣ်ဘၣ်ယၤ, ဒဲးဘၣ်ဒီးကလီၤဒိဃါဃ့နီၤ, လံသံးခိၣ်လံနီၤ နကွၢ်ခါတဒံး, ကယၢ်နံၤမုၢ်လၢၤ, ပှၤမ့ၢ်ကဲဘၣ်နံၤတနံၤတဲယကွၢ်ထိယဖိ, ဘၣ်ဂီၤလီၤယၤ, ဘၣ်ဂီၤလီၤ. Okay, let's go ယကလဲၤဒိကနၤလၢအပျိၤဝဲဒၣ်, ဝဲသုးခိၣ်, ဝဲသုးခိၣ်, သုးဖိအိၣ်လဲၣ်. ပှၤစ့ၢ်ကီးဟဲထီၣ်တုၤလၢနၤဧၢ, ကတမှံလၢဝၣ်ကျါဟီဒီးနထံၣ်သ့ၣ်, ပှၤတမှံ, ပှၤတမှံကလီၤမၢ်လၢဝၣ်ကျါနထံၣ်သ့ၣ်ဒီး ပာ်ဖဲလဲၣ်နီၤ, တၢ်ကိၢ်တံၢ်ဒီး, စံးစ့ဘိဖးန့ၣ်, သုးခိၣ်ပှဲၤဖီခိၣ်ဧါ, အလဲၤဒိၣ်ဘူၣ်လဲၤလၢ, လၢန့ၣ် ထီၣ်လံမ့ၢ်, ထီၣ်ဘူၣ်လၢဝဲဒၣ်, ဝဲဒၣ်စးလဲၤခွါမၤလၢ, ဝဲဒၣ်မၤလၢသ့ၣ်ခီၣ်ထံးလီၤဝဲဒၣ်, ဝဲစး, လၢဂ့ၤလၢဂ့ၤ, ပှၤ, နမၤလၢမုၢ်ဟါတၢ်ခံးလီၤလၢကမၣ်လၢလၢ ယဲဒၣ်ယတမၤဝဲလဲၣ်, ယဲဒၣ်ယကပညိၣ်ဝဲဒၣ်ဖီလာ်ဝဲလဲၣ်. ဖုတဘျုး ဖုတၢ်ဒိအံၤ ကွၢ်အံၤ ပှၤဟဲကၠိၣ်မ့ၤဖိဒံးဧါအံၤ, ပသၢဂၤပဟဲကၠိၣ်မ့ၤဖိ, ကွၢ်ပလီၤဒိလၢမ့ၤ ကွၢ်ပမၢလိာ်ဒံးဧါ, ကွၢ်ယမၢလိာ်စ့ၢ်ကီးဟဲကလၢ်လၢန့ၣ်န့ၣ် ကွၢ်ပှၤမၤကနဲဒံးဧါ, ကွၢ်နီၤ အံၤပှၤပျိကနဲ အံၤပှၤပျိကဲအံၤ, လၢကီၢ်ချၢထံၣ်ဘၣ်ဘၣ်န့ၣ် ကွၢ်လိကွၢ်ဒိနီၤ, နကီၢ်ချၢဒုးပပျိသ့တအိၣ်ဘၣ်ယိၣ် ဖးနီၤ အံၤ ပဟဲထီၣ်တုၤလၢကနဲအိၣ်လံ, ကနဲလၢ, ကနဲလၢန့ၣ်, ကနဲလၢတၢ်ဒၢးန့ၣ်နီၤ, လၢန့ၣ်အိၣ်ဒီဒူၣ်ကနဲပှၤပျိသ့ကွၢ်အံၤ, ကွၢ်လၢသ့ၣ်ခံဘၣ်တီၤယဲအံၤ, ဘၣ်အိၣ်ဒီးတၢ်ပလီၢ်ခဲလၢာ်လီၤမးတဂ့ၤ, တၢ်ဂ့ၤအီၣ်ဆၣ်လၢကစၢၢ်ခိၣ်အံၤ တညီဒ်သိးလၢအိၣ်ကီၢ်ချၢဘၣ် ကီၢ်ချၢနာ်က့, နးတချုးခဲလၢာ်လီၤ. ပှၤလၢသ့ၣ်ခံ, လၢန့ၣ်တဖုဘၣ်န့ၣ် လၢလၢလၢကွၢ်ပူၤန့ၣ်, ယကဒိပၠးသုခဲကိာ်လၢခွဲးလီၤဝံၤအမိၢ်ပှၢ်ဝံၤနီၤ, ဖဲခွဲးလီၤကါဒုးဒိတဘူၣ်ဘၣ် အမိၢ်ပှၢ်ယူၤဒီးအါမး. ဝဲဒီးကပီၤတၢ်, ကနဲကနဲ ဘူးလီၤ, မၤကပီၤ, ဘူးဘူးလီၤ ကွၢ်လၢ, မၤကပီၤန့ၣ်, ဒီးဒိဟဲဝံၤအီၣ်ပံၤလီၤ, ပှၤမၤကနဲဖိအံၤ ဖုလီၤဖုလီၤ, ဝဲဟဲလံနၤဧၢ မိၢ်ပှၢ်ဟဲလံနၤဧၢနီၤ, ပှၤမၤကနဲဖိလၢဂၤစီၤဆၣ်နူ အဖျါတစဲးနၤဘၣ်လဲၣ်, အဖျါတစဲး, လၢတၢ်မံၤ မၤကနဲ မၤကနဲ လၢန့ၣ်ပှၤမၤကနဲဖိ, ကဘျးဝဲဒၣ်ခိၣ်ထံလီၤ, ဟံးတုၤကွၢ်သံနီၤ, ပှၤမၤတၢ်ဖိ ပှၤမၤတၢ်ဖိမံၤလၢဘူၣ်လီၤ ဘူၣ်လီၤ, ဝ့ၢ် ဟဲကလၢ် ဝဲကွဲးမိၢ်ပှၢ် ကွဲးမိၢ်ပှၢ်အံၤ, အိၣ်ဒီးဖျါစဲးထံဖံး, အဘျါဝဲလံ, အဘျါလံ. ပှၤနီၤ ပှၤဘျါဝဲခိၣ်ထံလံ. ကနဲ ကနဲ ကီၢ်ချၢအဘၣ်ယၤကနဲကၠီ, ဟါ, မိၢ်ပှၢ်ယူၤလၢ်, ဝဲတခါဒိတပီၢ်ချုးယုၢ်ဘၣ်န့ၣ်, ဘၣ်ပံၤယိထံလီၤနီၤ, တီလီၤဝဲလံ, အဖျါတစဲးဘၣ်ဝဲလဲၣ်, ဟါ, မ့ၢ်ဘၣ် အတၢ်ဖျါဘူၣ်ဘူၣ်ယဲ, အတၢ်ထံၣ်ဖျါစဲးယဲ, ဒ်အံၤကီၢ်ကီၢ်, ပမၤကနဲအံၤကီၢ်ကီၢ်, ဒုးကွၢ်သုအဘျါခိၣ်ထံန့ၣ် လီၤထီၣ်ဝဲဒၣ်ဘၣ်အံၤ, န့ၣ်တဂၤဒ်န့ၣ် လၢန့ၣ်တဂၤဒ်န့ၣ်, ဝဲသ့ၣ်ဒ့ဂၤ နဘၣ်လဲၤဂၢၢ်ယံၤမး နကွၢ်န့ၣ်တဘိဝါ န့ၣ်ကနဲကၢ်ဝဲန့ၣ် ဘၣ်ဆဲးလီၤပျံၤနီၤ ပျံၤတၢ်တဘိအံၤန့ၣ်, တၢ်ဂ့ၤအီၣ်ဆၣ်အံၤတမ့ၢ်တၢ်ညီဘၣ် ဖိသ့ၣ်လံၤသ့ၣ်ဧၢ, ဒီးယဟဲခိးယူပျံၤ ဒီးယဟဲဒိတၢ်ဘၣ်မူလီၤယဲန့ၣ်, တၢ်သူဝဲသ့ၣ်နီၣ်မံၤ မ့ၢ်တဲတမံၤဒ်တဲဖးန့ၢ်လီၤ, တဲမ့ၢ်ဂ့ၤန့ၣ် ကနၣ်သ့လီၤ, ဝဲဒိတၢ်မူဝဲမိၢ်ပှၢ်ဟဲလဲၣ်ဒီးဝဲ ကဲစးထီၣ်လံနီၤ အံၤကွၢ်ဝဲစဲးလီၤကနဲကၠီနီၤအံၤ, ဝဲမ့ၢ်န့ၣ်ကနဲကၠီလၢန့ၣ်အစဲးလီၤညါ, အ့ၣ်ဒၣ်လီၤချ့တၢ်လီၤန့ၣ်, ဝဲမ့ၢ်လီၤချ့တၢ်, ဖီတပှၢ်တဲစုငါစုဘျုးလၢအံၤ, ဖီဃာ်ဝဲ, လီၤလၢန့ၣ်န့ၣ်ကနဲကၠီဝဲမ့ၢ် အဖိတံၢ်အိၣ်ဒံးတဖျၢၣ်ဒံး ထးဖီၣ်ဒိပှဲၤထါ ကနဲကၠီန့ၣ်ဒီဒူၣ်ဒီနံၤညါ န့ၢ်ကိးသၢကယၤညါ, အိၣ်လၢန့ၣ်တဂၤ အိၣ်လၢတဂၤ ယအံၤမၤဆံၣ်မၤဆံၣ်မၤဆံၣ် ဟဲထီၣ်ဝံၤထီၣ်ပှၢ်, ပှၤအံၤသုးခိၣ်အံၤလီၤတဂ့ၤန့ၣ်လၢ နတဲဖိသးတကဲလီၤန့ၣ်, နဒ်မ့မ့ၢ်တဟဲဘၣ်ဒ်ထူၣ်လဲၣ်နီၤ, ကၠိဝဲသးဒ်, လၢ ဟဲကလံ သုးခိၣ်မၤသးယဲလီၤ, ပြးလီၤမ့ၢ်ဧါ, ဝဲမ့ၢ်ပှဲၤထးလၢမး, လဲၤဃုဒံး လဲၤလီၤဒိလၢမ့ၢ်လံဂၤ, လဲၤဘၣ်သးထံလဲၤလိယဲန့ၣ်က့, တၢ်ဒိယဲလၢပှၤဘံးကဲမး သ့ၣ်ညါသးဒ် စံးဒ်လၢဝဲဒ် ထဲဒိပၢ်နၤဝဲလီၤ, ဝံဟဲပျၢၤထဲဝဲ, ဘၣ်နီတမံၤဘၣ်, သုးခိၣ်မးတကးလၢၤဘၣ်လံ, လံတၢ်မံၤ ဝဲဒၣ်ဃိး ဃိးလဲလဲဝဲ, အနကက့ၤမၤယဲလီၤအံၤ, က့ၤသိန့ၢ်ပနဲ, က့ၤသိန့ၢ်လီၤ, ပှၤဒွဲၣ်ပနဲလီၤဝဲ, ပသူက့ၤကျဲန့ၣ်, လၢပှဲၤ လၢပှဲၤ, တကီလိယဲၢ်ပီညါ, အဃိန့ၣ်, အဃိဒီးလူၢ်ယဲ, လၢပှၤသိဝဲဝံၤ, ပှၤပှ့ၤဒၣ်လၢသရၣ် ဒ်သိးလၢသရၣ်ဒွဲၣ်ပနဲ သးပှၢ်မ့ၢ်လီၤစဲးလၢ ဆံခံတီ, ဒီးသူသ့ၣ်ခီဒီးသူကီးဒီးဘူၣ်မလီၤ, ဆိကမိၣ်နမ့ၢ်ဘၣ်လူၤနကလုၢ်န့ၣ် တၢ်ဖိသ့ၣ်ခီဒံး ပခွါမၢမၠဲလီၤဘၣ်အီၣ်တဘျုးလီၤဒၣ်, တဲတသီတသဲလၢ ပှၤအံၤဝဲတၢ်ဖီနၤကးလၢဝဲဂၤ, ကမၣ်လံအဒိၣ်လၢဆ့ကၤကတၢၢ်ပူၤဘ့ၣ်ဒုး, အိၣ်, ကသးပှၢ်မၤသးလဲၣ်, နသုးခိၣ်, အံၤဝဲနသၢတမုာ်ဒီးယဲလဲၣ်နၤန့ၣ်, ဒိလၢထံ, ဟဲလၢၤဘၣ်, နမ့ၢ်ဆဲးဒၣ်ယဲ ယဟဲလၢၤယဘၣ်, လၢကီၢ်လၢကီၢ် ယကလဲၤကၠီဒၣ်ဝဲ နကလီၤကီဆံးလၢၤဒၣ်, ခဲန့ၣ်ဒီး ပက let's go လီၤမး, နဒံးတၢ်န့ၣ်, ဒံးဒံးတၢ် ဝဲန့ၣ်ပျီလၢ်ဝဲ, ယဘၣ်က့ၤမး နဘၣ်က့ၤ ဘၣ်က့ၤ, ခဲန့ၣ်ပက့ၤလံမး ခဲန့ၣ်ဒုး ပှၤစံးအဖိဝံၤတဒၢဒုး လဲၤကစၢ်လၢ်မး, မ့ၢ်လိၣ်ကိၣ်, စးဖိန့ၣ်က့ၤဝံၤ ယပဟံၣ်လိ ဘၣ်လီၤစ့ၢ်ကီးသးနၤန့ၣ် ခံဂ့ၤန့ၣ်ဒုး ဖဲကလီၤတုၤလၢကျဲဖးဒိၣ်လံမးဝဲဒၣ်, စံးဖိ, နန့ၣ်ကနီၤတၢ်လဲၣ်, ကနီၤတၢ်လဲၣ်နန့ၣ်, ကျေးဇူးပဲလီၤနီၤ, လီၢ်ခံ, လၢမဲာ်ချံဧါ, ဘၣ်ဒုးဂၤကဒုးယီၢ်ထဲလီၤ, ခါဒံးအိၣ်ဃာ်ညီဝဲ သမူသကိးဝဲဒုး ဒိပၠးနၤမီၢ်မီၢ်လီၤမး ယကဒိပၠးနၤမဲာ်ညါ, အကဲဝဲ တုၤလၢ 12 နၣ်ရံၣ်တဘျဲၣ်မး, 12 နၣ်ရံၣ်မးဝံၤ, ယဘၣ်ဟဲက့ၤလီၤဒီး, က့ၤလီၤလၢဒဲမးဝဲ ယဆိကမိၣ်သးဒီး နၤတစဲး, သမူသကိးဒိပၠးနၤမီၢ်မီၢ်လီၤ, ကဲဝဲ တၢ်မိၣ်မံလံမး အဃိသတးန့ၣ်ဒီး ဒိပၠးနၤမီၢ်မီၢ်လီၤ, နကွၢ်မၤသးယဲလဲၣ်မး ထံၣ်ဘၣ်နီတဘျီ ပထံၣ်ဘၣ်ဆိကထၢၣ်တဘျီမး ပှၤမၤကနဲ, ကွဲကနဲ, နကွၢ်မၤသးယဲလဲၣ်, အဝဲဒုးထံၣ်ဆးလီၤမ့ၢ်ဧါ, ပှဲၤလီၤ ထံၣ်သးလၢမူသးကဒီး.